ဖိခွါ, ပၢ်ကဘါနၤမးနီၤ, တီၢ်တဂ့ၤသဲတဂ့ၤနီၤ. ယပၢ်ဂၤဘါတၢ်ဒီးဘါယၤ, ဟဲတဲလၢယဟီ, မ့ၢ်အဘၣ်ဆၢဒီးယၤမနုၤလဲၣ်. ယသိၣ်ဒီးယသီယၤ, ဘါတၢ်ဒီးဘါယၤ. လၢမူ, နမ့ၢ်သီၣ်နလဲၤသီၣ်မ့ၢ်ယံၤ, နသီၣ်ဖဲယဂီၤထံးလီၤ ယဘါတၢ်ယသးဒ့ဒီတၢ်မး. ဘါတၢ်, မ့ၢ်တၢ်ဒဲးဘူၣ်ဒဲးဘး. အီဂၤသါ, အီဂၤသါ. ပၢ်ပၢ်, ပၢ်ပၢ် နဘါကိးမုၢ်ကိးမုၢ်, ယမ့ၢ်တဲနၤတၢ်ခါ, နဘၣ်တဲယၤဘၣ်ဘၣ်နီၤ. လၢမူ, တၢ်ကးကးလၢခံနၤဧၢ, ယကဘါတၢ်, ယဘါတၢ်မ့ၢ်ဝံၤမးနဟူဧါနီၤ, ယကတဲပျးနၤ. မ့ၢ်. ဝါ အီဂၤသါ, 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 ကလီၤထီၣ်ဘၣ်လၢကစၢ်, ပၢ်ယွၤဝဲစံးမနီၤဂၤ, တၢ်သးပၢ်အံၤတဖုညါ, ဘၣ်သ့ၣ်လၢကပလၢၤဘၣ်, မ့ၢ်ပလၢၤဘၣ်စ့ၢ်ကစၢ်. ယပၢ်ဂၤဘါတၢ်နီၢ်သၣ်, ယမ့ၢ်လဲၤတၢ်ဆိအီၤန့ၣ် အဝံၤဆိဒၣ်အီၤ, ယကလဲၤတၢ်စၢ်ဝဲအီၤထံၣ်. ထူလၢမူ နဟဲကိးဒီးလံ, မ့ၢ်နတၢ်လိၣ်မနုၤလဲၣ်, ယတဲနၤ ယဘါတၢ်မ့ၢ်ဝံၤမး ယကတဲနၤ. ပၢ်ပၢ် နတဲယၤဝံၤမးမးနဘါ. ဘၣ်တဲနၤမနုၤလဲၣ်, မ့ၢ်နကစးမနုၤလဲၣ်, ကးဝံၤကးကဲ, ဝံၤလီၤယကဘါတၢ်လီၤ. ပၢ်ပၢ် မုၢ်ဂီၤခီဒီးအီဂၤသါ, မုၢ်ဟါလီၤဒီးအီဂၤသါ, ယကစးစၢ်ဝဲဒၣ်ထံၣ်. အၢဒီး, မုၢ်ဂီၤခီဒီးအီဂၤသါ, မုၢ်ဟါလီၤဒီးအီဂၤသါဝဲ ပဘါတၢ်ဒီးအဘၣ်လီၤ. အၢဒီးအီဂၤသါန့ၣ်ဒီးယကစးဒၣ်ပၢ်ပၢ်. ကးကးထူလၢမူ, အီဂၤသါန့ၣ်အဘၣ်လီၤ. တၢ်လၢအီဂၤသါန့ၣ် အဖျါမ့ၢ်အဘံလဲၣ်ပၢ်ပၢ်. ဒီးအီဂၤသါဒီး အဖျါအဘံ ပသ့ၣ်ညါက့ဧါ. နကးဒၣ်ယဲ နကဒဲးဘူၣ်ဒဲးဘး. ဒဲးဘးဘၣ်ပၢ်ပၢ်, ပကးတၢ်မ့ၢ်တၢ်တီဒီး ပတသ့ၣ်ညါဒီးပကးဝဲပၢ်ပၢ်. တထူလၢမူဒီး တၢ်ကးဒီးကးလၢတၢ်ဃၣ်ဃၢၤယၤ, တၢ်ဃၣ်ဃၢၤအိၣ်ဒီးဒူၣ်ဒီး နတကးန့ၣ်ကးလၢ အီဂၤသါအဖျါအဘံလီၤ ပတဲနၤသ့ဧါ, ပတဲနၤဘၣ်ဧါ, ပကျၢၤဧါ. တၢ်ဘူၣ်တၢ်ဘါဒီး ပနာ်အီၣ်ပကၠိၣ်နာ်အီၣ်ဒီး အဂ့ၤဒီးပဘါဝဲန့ၣ်. တၢ်ဘူၣ်တၢ်ဘါန့ၣ်အဂ့ၤန့ၣ်မ့ၢ်, တၢ်မ့ၢ်အီၤန့ၣ်တဲယၤ ယတသ့အီၤပၢ်ပၢ်. ထူလၢမူ ယတဲပျးနၤတသ့ဘၣ်, နမ့ၢ်အဲၣ်ဒိးသ့ၣ်ညါန့ၣ် စံၣ်လီၤဃုကးဝဲ, မ့ၢ်အီဂၤသါန့ၣ် အဖျါအဘံၣ်ဝဲကျဲယၤဂၤဂၤ, နလဲၤလဲၤလဲၤ, ကွၢ်ဘါတၢ်ချုးဒၣ်. ယပၢ်ဂၤ, အီဂၤသါအဖျါအဘံၣ်မးတသ့ၣ်ညါဝဲဘၣ်, ယကလဲၤစံၣ်လီၤစးစၢ်ဝဲထံၣ်. တနီၤနီၤယကလဲၤဃုကးဝဲတၢ်တမံၤဧါ. ထူလၢမူ နကလဲၤဃုကးနၤဒ်လဲၣ်နီၤဒဲး. မ့ၢ်နီတမံၤဧါနီၤနီၤ, ယဝဲသးသ့ၣ်ညါဘၣ်, အီဂၤသါန့ၣ်အဖျါအဘံၣ်ဧါ, ယဝဲသးသ့ၣ်ညါဘၣ်ဒၣ်လီၤ. အီဂၤသါ အဖျါအဘံၣ်, နီၤနီၤနာ်က့သ့ၣ်ညါအံၤဘၣ်, ဒီးနလဲၤဃုကးစီၤဝါယၤနီၤ. မ့ၢ်နီၤနီၤယကလဲၤလီၤနီၤ. ပၢ်ပၢ်အိၣ်ဘၣ်. ပၢ်ပၢ်အိၣ်မုာ်. အန့ၣ် ထူလၢမူန့ၣ် စံၣ်လီၤဃီဒီးလံနၤ အကလဲၤဒီးဖဲလဲၣ်. နကးတၢ်ဂၤဒုး ယဟဲခိးတၢ်စံးဘ့ၣ်ကိးမုၢ်နံၤ မ့ၢ်နတထံၣ်ဘၣ်. တထံၣ်ဝဲလဲၣ်ဒ်ဒ်, ပတဟးတဲခိးနၤလၢ နနီၢ်နီၢ်တကဆံဒီး အဝဲအိၣ်လၢဟံၣ်အီၤဒီးဒ်ဒ်. ဒီးယကလဲၤလီၤနီၤ. ဒီးဟ့ၣ်အတၢ်စံးလဲၣ်ယ့ၣ်ဒိ, ဒ်စဲးလီၤဒိ, ဒီးမၤနီၣ်, မၤဖဲနပာ်အိၣ်ဟံၣ်ဒ်န့ၣ်ကဲလဲၣ်. တၢ်န့ၣ် မၤခဲလၢာ်န့ၣ် အဒိအနၢ် တမ့ၢ်ဘၣ်လၢ မ့ၢ်ဘၣ်, နကွၢ်, ပတဲကၠီ အတကနၣ်ဝဲဘၣ်, အ အလူၤဃ့လၢစ့ဟီ. မ့ၢ်ဒီးဒုလၢမူ, တၢ်ကနတဲယၤမနုၤမ့ၢ်တနီၣ်ဘၣ်, ပှၤဂၤသ့ၣ်နတဃ့က့ဘၣ်နမၤဘၣ်ဝဲလဲၣ်, အတဟ့ၣ်နၤက့ဒီးလံတကံဒီး. ယတဲနၤနီတမံၤဝဲလဲၣ်တံတံ, ယတဲနၤ, နဲနနီၢ်တကဟ့ၣ်ဒီးဝဲဝဲလဲၣ်, ဟံၣ်ဒီး, ယဆ့ၣ်နၤဝဲလဲၣ်. ဒီးတနံၤညါနသးလိၣ်ထီၣ်ကၢ်လီၤ နဟဲဟးတမှံဒ်လဲၣ်လံ. အီတံတံ, နကးယၤမး, ယနီၣ်ဘၣ်ဒီး, ယကစးနၤတၢ်တမံၤယဲၢ်. ဒီးကးသု, နတၢ်လဲၤဒွဲၣ်တစံးအီၤ. ယဒွဲၣ်တကစံးတမ့ၢ်ဘၣ်တံတံ, ယကစးနၤဟီ. ကးဒိကးဒိဒ်ဒဲး, ဖိသၣ်မံဘၣ်ကးဒၣ်, ကးဘၣ်တသ့ၣ်ညါဘၣ်, ဒီးဝဲဒၣ်ဒုးဘၣ်ဟလိၣ်ကးကဲဒၣ်အိၣ်လၢၤဘၣ်ပှၢ်, အခီဖျိဒၣ်အါလံ, ကးဟီဒ်ဒဲး, ကးတၢ်ဒုးလဲၣ်. ယမ့ၢ်ကးနၤ, နဘၣ်တဲဆၢယၤမ့ၢ်ဘၣ်လီၤတံတံ. ကးဟီတဲနၤတံတံ, ဆ့ၣ်ဘၣ်လီၤ, ဖိသၣ်တၢ်ကးလီၤဒုး တၢ်ကီတၢ်ခဲအိၣ်ဘၣ်. ယကစးနၤလီၤနီၤတံတံ, တလီၢ်ကသၣ်န့ၣ် အဖျၢၣ်မ့ၢ်အဘံၣ်လဲၣ်. တၢ်ညါယကတဲအတံတံ. ဒီးတမ့ၢ်ဘၣ်တူၢ်လၢမူနကးတံတံမနုၤလဲၣ်. ယကနၣ်တဘၣ်လဲၣ်နတဲ. ယကးနၤအီၣ်ကသၣ်အီၣ်ကသၣ်တံတံ, အီၣ်ကသၣ်န့ၣ်အဖျၢၣ်မ့ၢ်အဘံၣ်လဲၣ်တံတံ. ဒီးယထီၣ်နဲၣ်, ယကူတပှဲၤအီၤဒီးခွံသီ, ထီၣ်နဲၣ်ဒီးခွံသီ, အီၣ်ကသၣ်ဂၤဒုး, အီၣ်ကသၣ်, တၢ်ထီၣ်နဲၣ်ပီခဲလၢာ်ခဲဆ့မး 18 သီ, အီၣ်ကသၣ်ဂၤအံၤတနီၤဘၣ်က့ၤ, မ့ၢ်ယမၤလိဘၣ်က့ၤ. နကွၢ်လံ နကွၢ်လံ, ကယၤထံအီၣ်တၢ်လံ, ဟးတဲကျီတၢ်လံ, ကနၣ်စးဝဲထံၣ်အကတဲဒီးဝဲကဲကဲန့ၣ်. အိၣ်ဒိၣ်ဂၤ, တၢ်တံတံ, အိၣ်လၢဖၠါလၢညါခါဒုးနီၣ်ဘၣ်နၤ အီၣ်ကသၣ်န့ၣ်, မတၤဒိၣ်ထီၣ်က့ၤလီၤ, ဝဲလဲၤလၢ, ဟးနီတစံးမနုၤသ့ၣ်လီၤ, လဲၤလၢသ့ၣ်ကျါဝၣ်ကျါ အဝဲဟးအိၣ်တီၢ်လံလီၤ, တနီၣ်ဘၣ်လၢၤဒီး. တၢ်တကျၢၤဘၣ်, မ့ၢ်တဲတကျၢၤမးန့ၣ် ကနၣ်မုာ်ဒံး, ဟးတဲပလဲၤဝံၤလဲၤလဲၤ. ဖိသၣ်ဒီး ဆိကမိၣ်သးနကစၢ်ယၤလၢ, တမ့ၢ်တၢ်နမ့ၢ် နကစၢ်လၢအီၣ်ကသၣ်, ဆ့တဘၣ်ယံၤ, နကစၢ်ဝဲလၢ, ဃၣ်ဃီၤဒုးကပကျၢၤ, နကစၢ်လၢအီၣ်ကသၣ်လီၤ. ဒီးပမ့ၢ်ကျၢၤဒုး ပတကးနၤဝဲလဲၣ်တံတံ, ပကးဝဲနၤလၢပတကျၢၤဘၣ်န့ၣ်ယါ, ပတကျၢၤဘၣ်လံ နတကျၢၤဘၣ်က့လီၤ, နသးပှၢ်နအီၣ်လိာ်ဂီၤမ့ၢ်လီၤမုၢ်. လီၤမူနတဘၣ်တဲယၤကဲန့ၣ်ဘၣ်နဟူ, နကးကးလၢတၢ်ဃၣ်ဃီၤမး ပှၤဖီၣ်ဆၢနၤကဘၣ်ယၤ, နကးလၢအီၣ်ကသၣ်, ပှၤကူတပှဲၤခွံသီဒီး, နကးလၢသီခါန့ၣ်မး, လဲၤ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 , နဟဲကးယၤတၢ်ယခိၣ်နူာ်ပ့ၤပိာ်ဒိၣ်မး, လဲၤလဲၤ. တၢ်တကျၢၤဘၣ်န့ၣ် ယသ့ၣ်ညါလံ. အဖိဂၤလၢ်, ဖိသၣ်ဂၤ, အကးထီၣ်တၢ်ကလီကလၤ, တၢ်ကလီကလၤန့ၣ်, ယတဲတဘၣ်ယံၤဘၣ်, တဲဘၣ်ယၤလၢသးပှၢ်အီၣ်လၢၤဝဲမ့ၢ်ဒ်ဘၣ်ဒိဆါဒီး, ကဲထီၣ်ဘၣ်ကဲထီၣ်. ဆိကမိၣ်ဖိသၣ်တဂၤဟဲတဲဒၣ်အံၤ ခိၣ်နူာ်ပ့ၤပိာ်ဒိၣ်မး, ခီလၢတၢ်စံးမၤသၣ်. ဒီးနမၤထွဲမူ, ဒီးနံၤညါနမၤယလီၤ နဟဲလၢယအိၣ်ဟီ, နတၢ်လိၣ်အိၣ်မံၤမံၤဝဲထွဲလၢမူ. တၢ်လိၣ်ဒုးတအိၣ်ဘၣ်တံတံ, တၢ်လိၣ်ကးနၤဒုးအိၣ်. ဒီးမနုၤတၢ်ကးလဲၣ်ထွဲလၢမူ, မ့ၢ်နပၢ်မၢနဟဲကးယၤဟီဧါ. ယပၢ်မၢယဟဲကးမ့ၢ်ဘၣ်တံတံ, ယကစးလီၤယဝဲသးသ့ၣ်ညါ. အီ ဒီးထွဲလၢမူဒီး နမၤသးသ့ၣ်ညါဒီး နကးယၤ. မၤသးန့ၣ် နနီၣ်တၢ်ဘူၣ်တၢ်ဘါကဲကဲန့ၣ်ဒုး နကသ့ၣ်ညါ. ဘၣ်ဝဲဒုးလဲၣ် နအိၣ်လၢဖၠၣ်မး, နကဲသီခါလူထွဲမး. အီ, နတဲဒုး ဘၣ်ဒီး နကစးဖါတံၢ်လၢ သရၣ်တပၤသၢ. နဘၣ်ဆၢလၢသရၣ်ဒုးလၢမူ, တ ဖီၣ်ဆၢနၤတဘၣ်အီၤဒုးတအိၣ်ဘၣ်, စံးဖီၣ်ဆၢနၤဘၣ်လီၤ, ကးဃီလၢနမိၢ်သးကဲလၢမိၢ်, ကးဃီ တံတံတၢ်လၢအီၣ်ကၤသၣ်န့ၣ် အဖျၢၣ်မ့ၢ်အဘံၣ်လဲၣ်, တတဲဆၢယၤမ့ၢ်ဘၣ်ဒံး, နမ့ၢ်ပှၤလၢအီၣ်ဘှံးအိၣ်တဂၤလီၤ. အိၣ်, နကမနုၤလၢ အီၣ်ကၤသၣ်မ့ၢ်အဘၣ်လဲၣ်နတဲ, အီၣ်ကၤသၣ်န့ၣ် အဖျၢၣ်မ့ၢ်အဘံၣ်လဲၣ်တံတံ. အိၣ် ထူလၢမူ, တၢ်လၢအီၣ်ကၤသၣ်န့ၣ် စးလၢတံအိၣ်လၢဖဲန့ၣ် တံကးဘၣ်သးခါလီၤလီၤယဲဝဲ, နကးဖါတံမးဖါတံနီၣ်ဘၣ်လီၤ, တမ့ၢ်သး, ဖါတံမ့ၢ်ထံၣ်သီခါမးယါ ဖါတံကစးသီခါဘျဲၣ်, အဘံၣ်အဖျၢၣ်န့ၣ် ဖုသီခါတဲပၠးဖါတံမ့ၢ်မး ဖါတံကတဲဘၣ်ကဒါမး, မ့ၢ်ခဲဒုး ဖါတံတဲပၠးဘၣ်လီၤဝဲဒံးဘၣ်. သီခါမ့ၢ်တဲပၠးနၤန့ၣ် တဲပၠးယၤနီတံတံ, တဘၣ်တဲပၠးယၤတဘၣ်တၢ်. မ့ၢ်တဲယကလဲၤအီၤတၢ်ဒီးနီၤ. လဲၤလၢဂ့ၤ လဲၤလၢဂ့ၤ. ဖုလၢမူဒီး, ကးဒီး ကးအီၣ်ကၤသၣ် ကးလၢအဘံၣ်အဖျၢၣ်အီၤန့ၣ်, တဲပၠးကဘၣ်ယဲ, ကးဒီးကးလၢခီပညီတဲပၠးကဘၣ်ဝဲယဲ, ပှၤဖိသၣ်ဒီးကးဒၣ်, ကးကွၢ်ကးဒၣ်ယဲ, နၤလၢဖဲမးသၣ်. တနံၤညါနၤဖဲဖးယံာ်လံဒီး, တန့ၢ်နီတဖျၢၣ်လံ, ခဲကနီကဟးလီၤလံ. ပၢ်ဒုး ပၢ်လီၤကံၣ်ခိၣ်လၢဆဲးထံၣ်ယၤလီၤ, ဒီးပၢ်ယဖိထဲဘိဝဲ, က့ၤထီၣ်မုၢ်နီၤဘၣ်ကံၣ်ခိၣ်လၢဆဲး. ထူလၢမူတဂၤ, တၢ်ကး ကးလၢအီၣ်ကၤသၣ်ဖျၢၣ်အဘံၣ်ယၤန့ၣ်, မ့ၢ်ကးလၢအခီပညီဒီး ကတဲပၠးကဘၣ်န့ၣ်, အီၣ်ကၤသၣ်အဘံၣ်အဖျၢၣ်ယၤ တနၢ်ဟူဘၣ်နီတဘျီအံၤလဲၣ်, အိၣ်လၢဖၠၣ်မးသီခါမးတတဲပၠးဘၣ်, တဲပၠးကဘၣ်. ဆိကမိၣ်လၢယခိၣ်နူာ်, ဝ့ၢ် ဖိနီၤ, ဖိနီၤ, အဝဲလဲၣ်ပၢ်, ယဲန့ၣ် ကၠီၤန့ၣ်ပၢ် လုၢ်ကဒီးဒံးဧါ, မ့မ့ၢ်မ့ၢ်ပၢ်, ပှၤဆိကမိၣ်န့ၣ်တၢ်တခါအံၤ, တၢ်ပနီၣ်ဘျုးလၢကၠီ ယဘၣ်တံၤနီၤ, ဒီးပၢ်, ဖါတဒ့အလဲၤအံၤဖဲလဲၣ်, အဟ့ၣ် နဖါတဒ့န့ၣ် သ့ၣ်ညါယဲၢ်ဘၣ်, အစံၣ်လီၤဟးလီၤသး, အစံၣ်လီၤန့ၣ်မ့ၢ်အပၢ်, အတဲအမိၣ်သးသ့ၣ်ညါ, အမိၣ်သးသ့ၣ်ညါနၤဒ်လဲၣ်, အမိၣ်သးသ့ၣ်ညါမနုၤလဲၣ်နပုၢ်န့ၣ်, တဲတၢ်မိၣ်သးသ့ၣ်ညါ, အီၣ်ကၤသၣ်န့ၣ်အဖျၢၣ်အဘံၣ်ဧါ, အီၣ်ကၤသၣ်အဖျၢၣ်အဘံၣ်, ပသ့ၣ်ညါယဲၢ်ဧါ, ပတဲအီၤဘၣ်ယဲၢ်ဧါ, အစံၣ်လီၤဃုဒၣ်ဝဲဒီနံၤဘၣ်လဲၣ်, မ့ၢ်လၢအသ့ၣ်ညါဘၣ် အီၣ်ကၤသၣ် မ့ၢ်လၢပှၤတဲအီၤတဘၣ်ဘၣ်. ဝဲနီၤပၢ်, ဖါတဒ့မိၣ်သးသ့ၣ်ညါဒၣ်ခါလီၤဆီလီၤ, အီၣ်ကၤသၣ်, အတနၢ်ဟူဘၣ်နီတဘျီလဲၣ်. ဒီး ဖိနီၤ, အီၣ်ကၤသၣ်ဖျၢၣ်အဘံၣ်ဧါ နမ့ၢ်နၢ်ဟူဘၣ်လီၤပၢ်န့ၣ် နၢ်ဟူဘၣ်ဝဲ, က့ၤဖီအီၣ်က့ၤလၢနတၢ်န့ၣ်. အန့ၣ် နဃုစၢ်ဘၣ်နသ့ၣ်ညါလံဧါ, အီၣ်ကၤသၣ်န့ၣ်အဖျၢၣ်အဘံၣ်ဧါန့ၣ်. သ့ၣ်ညါဘၣ်ယဲ ဟးဃုသ့ၣ်ညါတၢ်အဘျုးအဖှိၣ်တအိၣ်လဲၣ်, ဟးဝ့ၤလီၤခီလီၤမ့ၢ်ပၢ်ပၢ်. တမ့ၢ်ဘၣ် လၢယစၢ်နၤန့ၣ်ဟီ, နစံၣ်လီၤဃုတၢ်ဖးယံာ်စံၣ်လီၤမၢ်ပ့ၤ, နဃုစၢ်တၢ်န့ၣ်, နသ့ၣ်ညါအခီပညီန့ၣ်, နသ့ၣ်ညါလံဧါ. အကျၢၤပၢ်ပၢ်ဝဲကၠူအံၤ, အသးပှ